တနံၤအံၤ ပကမၤလိသကိးစီၤယိၤနါအဂ့ၢ်လီၤ. ဖျါဝဲဒၣ်ဖဲလံာ်ယိၤနါအဆၢဒိၣ် 1 တုၤလၢအဆၢဒိၣ် 4 န့ၣ်လီၤ. လၢအပူၤကွံာ်စီၤပၤစီၤယၤရဘး ပၢၡၤမရံကီၢ်အခါ, စီၤယိၤနါယွၤမၢလီၤအီၤ လၢအကလဲၤဆူဝ့ၢ်နံၤနဝ့, ဒ်သိးအကလဲၤတဲပှၤနံၤနဝ့ဖိတဖၣ် လၢကပီၢ်ယၢ်လီၤက့ၤအသးလီၤ. အဝဲသ့ၣ်အတၢ်အိၣ်မူတဘၣ်ကစၢ်ယွၤအသးအဃိ, မ့ၢ်တပီၢ်ယၢ်လီၤသးဒီး ယွၤကစံၣ်ညီၣ်အဝဲသ့ၣ်လီၤ. စီၤယိၤနါတအဲၣ်ဒိးလဲၤဆူနံၤနဝ့ဘၣ်, မ့ၢ်လၢပှၤနံၤနဝ့ဖိတဖၣ်အၢသီဒိၣ်မးအဃိလီၤ. အဃိအဝဲဂုာ်ကျဲးစၢးလၢအကဃ့ၢ်ပူၤဖျဲးအသးဒီး ဒိၣ်ထီၣ်ကဘီလၢကလဲၤဆူဝ့ၢ်အဂၤလီၤ. ဘၣ်ဆၣ် ယွၤဒုးကဲထီၣ်ကလံၤမုၢ်ဆူၣ်ဆူၣ် အဃိ စီၤယိၤနါတဲဘၣ်ကဘီဖိတဖၣ် လၢအကတ့ၢ်လီၤအီၤဆူပီၣ်လဲၣ်ပူၤလီၤ. အဝဲဆိကမိၣ်ဝဲလၢယွၤစံၣ်ညီၣ်အီၤလၢအဃ့ၢ်ပူၤဖျဲးအသးအဃိလီၤ. ဖဲန့ၣ်ညၣ်ဖးဒိၣ်ဟဲယူၢ်လီၤကွံာ်အီၤလီၤ. လၢညၣ်ဖးဒိၣ်ဟၢဖၢပူၤ စီၤယိၤနါထုကဖၣ်ဒီးယွၤဒိကနၣ်အီၤ, ဒီးညၣ်ဖးဒိၣ်ဘိးထီၣ်က့ၤအီၤလၢခိလီၤ. ယွၤမၢလီၤကဒီးစီၤယိၤနါ လၢအကလဲၤဆူနံၤနဝ့, ဒီးတဲဘၣ်စီၤပၤဒီးပှၤနံၤနဝ့ဖိတဖၣ် လၢယွၤကစံၣ်ညီၣ်အဝဲသ့ၣ်, မ့ၢ်လၢအဝဲသ့ၣ်မၤတၢ်တဘၣ်ကစၢ်ယွၤအသးအဃိလီၤ. စီၤပၤဒီးဝ့ၢ်ဖိတဖၣ် နၢ်ဟူတၢ်အံၤ ဒီးပျံၤဝဲ လၢယွၤကစံၣ်ညီၣ်အဝဲသ့ၣ်, ဒီးအဝဲသ့ၣ်ပီၢ်ယၢ်လီၤက့ၤအသးလီၤ. ကစၢ်ယွၤဘၣ်သးလၢအဝဲသ့ၣ်အတၢ်ပီၢ်ယၢ်လီၤက့ၤအသးအဃိ, ယွၤပျၢ်အဝဲသ့ၣ်အတၢ်ကမၤတဖၣ်, ဒီးယွၤတစံၣ်ညီၣ်အဝဲသ့ၣ်လၢၤဘၣ်. ဖဲန့ၣ်စီၤယိၤနါအသးထီၣ်ဝဲဒၣ်လီၤ. အဝဲဆိကမိၣ်ဝဲလၢပှၤနံၤနဝ့ဖိသ့ၣ်တဖၣ် အၢသီဒိၣ်မးအဃိ, တကြၢးလၢကစၢ်ယွၤကပျၢ်ကွံာ်အဝဲသ့ၣ်အတၢ်ကမၣ်ဘၣ်န့ၣ်လီၤ. အဃိအဝဲဆ့ၣ်နီၤလၢဝ့ၢ်ချၢ, ဒီးခိးကွၢ်ဝဲတၢ်မနုၤကမၤအသးလဲၣ်န့ၣ်လီၤ. ဖဲအခိးကွၢ်ဝဲအခါ ယွၤဒုးမဲထီၣ်မၤတိတမုၢ်, ဒ်သိးအကဒီတဒၢအီၤလၢတၢ်ကိၢ်ဆါလီၤ. ဖဲန့ၣ်စီၤယိၤနါဘၣ်သူၣ်ဘၣ်သးလၢမၤတိမုၢ်အဃိလီၤ. မ့ၢ်လၢအဒီတဒၢအီၤလၢတၢ်ကိၢ်ဆါအဃိန့ၣ်လီၤ. ကစၢ်ယွၤဒုးလီၤညွံကွံာ်မၤတိမုၢ်လီၤ. ဒီးတၢ်ကိၢ်ဆါဘၣ်စီၤယိၤနါအဃိ အဝဲအသးထီၣ်ဝဲကဒီးလီၤ. ဖဲန့ၣ်ကစၢ်ယွၤသံကွၢ်အီၤ, လၢနသးထီၣ်လၢမၤတိအမုၢ် လၢနတမၤဘၣ်အလီၤညွံၣ်လီၤဘဲအဃိဧါန့ၣ်လီၤ. အဝဲစံးဆၢဝဲကစၢ်ယွၤလၢအသးထီၣ်ဒိၣ်နီၢ်မးန့ၣ်လီၤ. ဖဲန့ၣ်ကစၢ်ယွၤတဲဘၣ်အီၤလၢ နသးထီၣ်လၢမၤတိတမုၢ်လၢနတမၤဘၣ်အီၤ လၢနဒိးန့ၢ်ဘၣ်အီၤကလီၤ, ဘၣ်မနုၤအဃိ ယၤယတလီၤကီဘၣ်ဝ့ၢ်ဖးဒိၣ်လၢအအိၣ်ဒီးပှၤအါဂၤလၢအကလးဘျဲၣ် လၢအတအိၣ်ဒီးတၢ်ကမၣ်ဘၣ်သ့ၣ်တဖၣ်အဂီၢ်န့ၣ်လဲၣ်. လၢခံကတၢၢ် စီၤယိၤနါနၢ်ပၢၢ်က့ၤကစၢ်ယွၤအတၢ်သးကညီၤအဂ့ၢ်လီၤ.